တၢ်ကစီၣ်ဒုးသ့ၣ်ညါဘၣ်ဃး လ့က့ၤကီၢ်အဂ့ၢ်အကျိၤ လၢအပူၤကွံာ်တဘျီယပာ်လီၤန့ၣ် ခဲအံၤပမၤလီၤတံၢ်အါထီၣ်ကဒီး, မ့ၢ်န့ၢ်အါထီၣ်ကဒီးတၢ်ကစီၣ်တခါလၢ Mizzima တၢ်ကစီၣ်ပာ်ဖျါဝဲလၢ လ့က့ၤကီၢ်သဝီန့ၣ် ပယီၤဟဲနုာ်လီၤလၢမဟါတနံၤ ဒီးပဟဲနုာ်လီၤဒီးအဝဲလူၤကမူၤဒီးလူၤဃုဝဲဒၣ်ပှၤ လ့က့ၤကီၢ်သဝီန့ၣ် ဒဲအကဝီၤဒ့သ့ၣ်တဖၣ်န့ၣ် ကိးဒ့ဒဲးအဃိသတးဒီး အဝဲ KNLA သုးသ့ၣ်တဖၣ်န့ၣ် အဝဲ ခီဖျိလၢပယီၤလဲၤတလၢဒ်အံၤ တဒုးသ့ၣ်ညါဝဲသ့ၣ်အဃိသတးဒီး ခဲအံၤန့ၣ် KNLA သုးန့ၣ် ကဝီၤဃာ်အီၤ ဒီးကဝီၤဃာ်အီၤဒီးလၢတၢ်ဒုးန့ၣ်ကဲထီၣ်လံ လၢ အဝဲ မုၢ်ဆါခီန့ၣ်လံ လၢ12 နၣ်ရံၣ်လံ လၢ 18 သီ ဒီးလၢမုၢ်ဃ့ၢ်လီၤန့ၣ် တၢ်ဒုးပတုာ်ဝဲတစိၢ်ဖိ ဘၣ်ဆၣ်သနာ်က့ဒီးလၢ6 နၣ်ရံၣ်ဝံၤလီၢ်ခံန့ၣ် တၢ်ဒုးကဲထီၣ်ဒီးတဘျုးဘျီညါန့ၣ်လီၤ. ဒီးလၢတၢ်ဒုးကဲထီၣ်ဒံးအဖီခိၣ်န့ၣ် ဒုၣ်ဒါသ့ၣ်တဖၣ် ဒ်ပသ့ၣ်ညါဘၣ်အသိး ဒုၣ်ဒါသ့ၣ်တဖၣ်န့ၣ် သံတနီၤ သံပှဲၤဂၤတသ့ၣ်ညါဘၣ် နာ်သက့ဒီး သံတနီၤဒီး ပှၤဖီၣ်သမူအီၤန့ၢ်တနီၤစ့ၢ်ကီး ပနၢ်ဟူကန့ၣ် ဒီးလၢ ပယီၤဃီဒီးအဝဲ ဃ့ဝဲဒၣ်လၢ KNLA ကပျဲအီၤ ခီဖျိလၢ KNLA ကဝီၤဃာ်အဃိဒီး တကပျဲန့ၢ်အကျဲဒီး အဝဲကက့ၤလီၤဝဲ ဃ့ဝဲကျဲဒ်န့ၣ်လီၤ. ဃ့ဝဲတၢ်ခွဲးတၢ်ယာ်ဒ်န့ၣ်မး နာ်က့ဒီး KNLA ဃီဒီး တတဲတၢ်နီတမံၤဒံးဘၣ် တဟ့ၣ်ဝဲခွဲးဒံးဘၣ်. အဝဲဃ့ဒၣ်လၢကက့ၤလီၤဝဲမး ခီဖျိလၢ KNLA ကဝီၤဃာ်ဒ်န့ၣ်အဃိန့ၣ် အဝဲဃ့ဝဲတၢ်ခွဲးတၢ်ယာ်လၢ KNLA ကပျဲန့ၢ်အကျဲဒီး အဝဲကက့ၤလီၤက့ၤဝဲ ဒီးမ့ၢ်လၢ လ့က့ၤကီၢ်သဝီဖိဒီး ပှၤလၢအကထိန့ၣ် အဝဲဃ့ၢ်ပူၤဖျဲးသးလၢတၢ်လီၢ်လၢအသဒၢလံမး ခီဖျိလၢပယီၤသ့ၣ်တဖၣ်န့ၣ် နုာ်လီၤမၤတၢ်ဒ်အဃိဒီး KNLA သ့ၣ်တဖၣ်စးထီၣ်ခးအီၤအဃိသတးန့ၣ်ဒီး သဝီဖိအဝဲသ့ၣ်ဃ့ၢ်ထီၣ်လၢ သဝီအချၢလၢတၢ်လီၢ်လၢအပူၤဖျဲးအလီၢ်လံ တနီၤမး တနီၤန့ၣ်အိၣ်တ့ၢ်လၢအစှၤလီၤမး ဒီးအဂၤတမံၤ ဒီးတၢ်ထံၣ်ဒီးသ့ၣ်ညါစ့ၢ်ကီး ပယီၤန့ၣ် အကါဟဲထီၣ်ဝဲဒၣ် သိလ့ၣ်ဃိးခိၣ် ဟဲအါထီၣ်ဝဲဒၣ်တုၤလၢ ဟဲနုာ်လီၤကဒါက့ၤဝဲလၢ အဝဲလ့က့ၤကီၢ်သဝီပူၤန့ၣ်လီၤ. ဒီး KNLA ဒုးကခိးကွၢ်ဝဲဒ်ပယီၤသ့ၣ်တဖၣ်န့ၣ် ခီဖျိဟဲနုာ်အါထီၣ်အဃိသတးန့ၣ် မ့ၢ် ဘၣ်တဘၣ်န့ၣ် အဝဲသ့ၣ်က ခးဝဲလီၤ ကခးဝဲဒ်သိးတပျဲဝဲဘၣ် ဆိကမိၣ်ကမံၤကန့ၣ် မ့ၢ်တၢ်ဒုးသ့ၣ်ညါတခါလီၤ. ခီဖျိတၢ်ကစီၣ် Mizzima ပာ်ဖျါဒ်န့ၣ်အသိးဒီး ယဒုးသ့ၣ်ညါသု Mizzima တဲလၢပယီၤကျိာ်အဃိသတးဒီး ယပာ်ဖျါန့ၢ်သုလၢပှၤကညီကျိာ် လီၤဆီဒၣ်ပှၤကညီဖိသ့ၣ်တဖၣ် တနၢ်ပၢၢ်ပယီၤကျိာ်အိၣ်ဝဲစ့ၢ်ကီးန့ၣ် အဃိဒီးယဒုးသ့ၣ်ညါသုလၢ ပှၤကညီကျိာ် လၢဘၣ်ဃးဒီးလ့က့ၤကီၢ်အဂ့ၢ်န့ၣ်လီၤ. လ့က့ၤကီၢ်န့ၣ်မ့ၢ်ပှၤကညီဖိလဲလဲလီၤ အဝဲက့ၤလဲၤနုာ်လီၤဖဲန့ၣ် ဒီးပှၤဟဲမၤသဘံသဘုတၢ်န့ၣ် အိၣ်ဒၣ်ဒုၣ်ဒါလီၤ. ဒီးလၢ လ့က့ၤကီၢ်တၢ်သူၣ်ထီၣ်န့ၣ်မ့ၢ်ဒၣ်လၢ KNU ဒီး ပယီၤသုးပဒိၣ်သ့ၣ်တဖၣ် တၢ်အၢၣ်လီၤအီလီၤဖီခိၣ်ဒီး အဝဲသ့ၣ်သူၣ်ထီၣ်ဝဲဒၣ်လ့က့ၤကီၢ်သဝီန့ၣ်လီၤ.